ဂ့ၤ တမူတကိးသ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤအိၣ်ဒီးတၢ်ကစီၣ်တခါ လၢယဟံးန့ၢ်ဝဲဒၣ်လၢ sanook.com အဝဲကဲဝဲဒၣ်ယိၤအတၢ်ကစီၣ် ကွဲးလီၤဝဲဒၣ်န့ၣ် နီၢ်ကီၢ်လၢအမဟါတဟါလံ, ကွဲးလီၤဝဲဒၣ်လၢ 18 သီလံ, 18 တၢ 2020 ဒီးကွဲးလီၤဝဲဒၣ်ဖဲတၢ်ဆၢကတီၢ်န့ၣ် မုၢ်နၤခီ 9 နၣ်ရံၣ် 26 ပနံးနီၤ. တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ်န့ၣ် တဲဝဲဒၣ်လၢ แม่สุดกอดหลานร้องไห้โฮ ลูกชายทาสยาบ้าคลั่งเผาบ้านวอดทั้งหลัง โมโหแม่ไม่ให้เงิน တဲဝဲဒၣ်လၢ မိၢ်တဂၤ တမ့ၢ်လၢအသးပှၢ်ဒိၣ်ဒိၣ်ဒံးဘၣ်နီၤ, သးအိၣ်ဒၣ် 46 နံၣ်လီၤ. အဝဲ ဟီၣ်နီၤ ဖီၣ်ဟုအလံၤ ခီပညီဟီၣ်ဝဲဒၣ်လၢတၢ် သူၣ်ဘၣ်ဒိသးဘၣ်ဒိ မ့ၢ်လၢတဲဝဲအဖိခွါ ပှၤကဝဲကသံၣ်တဂၤ အဝဲ ပျုၢ်ထီၣ်တြီၣ်ထီၣ်ဘျီ ဒွဲၣ်အူကွံာ်ဝဲဒၣ်ဟံၣ် မ့ၢ်လၢတဲဝဲဒၣ် အမိၢ်တဟ့ၣ်အီၤစ့ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်အကံၢ်အလဲန့ၣ် တဲဝဲဒၣ်နီၤ ဖဲ 18 သီအနံၤနီၤ ဖဲမုၢ်ဃ့လီၤ 4 နၣ်ရံၣ်တခီ သဝီတဖျၢၣ်ကိးဝဲဒၣ်မံၤလၢ หนองขาม ကရူၢ်န့ၣ်ကိးဝဲဒၣ်လၢ หนองกอมเกาะ ဝံၤဘျီန့ၣ်ဒီး တဲဝဲဒၣ်သဝီဖိဖဲန့ၣ်သ့ၣ်တဖၣ်န့ၣ်နီၤ အဝဲ လဲၤမၤပ့ၤက့ၤဝဲဒၣ်ဒၢးလၢမ့ၣ်အူအီၣ်တဖျၢၣ်နီၤ, ဒၢးတဖျၢၣ်န့ၣ် ဟံၣ်နီၣ်ဂံၢ် 45 နီၤ, စိၤတစိၤလွံၢ်နီၤ, အိၣ်ဝဲဒၣ်လၢ หมู่ที่ 10 နီၤ, သဝီ หนองขาม ကရူၢ်န့ၣ် หนองกอมเกาะ နီၤ, อำเภอเมืองหนองคาย နီၤ, လၢ หนองคาย လၢ အဘူးလိာ်သးဒီး လါအကီၢ်ဆၢ နီၤ, ဝံၤဘျီန့ၣ်ဒီး တဲဝဲဒၣ် ဝ့ၢ်ဖဲန့ၣ်န့ၣ်ဒီး အဝဲဒၣ်လဲၤကၠီၤစ့ၢ်ကီးဝဲဒၣ်ဒီးကါမၤပ့ၤမ့ၣ်အူ နီၤ, ကါတီထံသ့ၣ်တဖၣ်န့ၣ် မၤပ့ၤမ့ၣ်အူ, ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် ပကတဲတ့ၢ်မးလၢဟံၣ်ဝဲန့ၣ် ကဲဝဲဒၣ် ဟံၣ်သ့ၣ်အဃိသတးဒီးဒၢးန့ၣ် အူအီၣ်ကွံာ်ဝဲဒၣ်ဒီတဖျၢၣ်န့ၣ်လီၤ. ခီပညီန့ၣ် လဲၤမၤပ့ၤဝဲဒၣ် တချုးတၢ်ဆၢကတီၢ်ဘၣ် ဒီးပှၤမၤတၢ်ကစီၣ်န့ၣ်ဒီး လဲၤသံကွၢ်သံဒိးဝဲဒၣ် တၢ်မုၢ်ပှၢ်တဂၤ အမံၤဝဲဒၣ်လၢ ခမ်းပုၣ် နၢမ်ဘူရံ နီၤ, သးအိၣ်ဝဲဒၣ် 46 နံၣ် ကဲဝဲဒၣ်ပှၤဟံၣ်ကစၢ် ဒီးသ့ၣ်ညါဘၣ်ဝဲဒၣ်လၢတဲဝဲ ပှၤပိာ်ခွါတဂၤမံၤဝဲဒၣ်လၢ ပြစး ဖါလါ အသးအိၣ်ဝဲဒၣ် 25 နံၣ် နီၤ, တဲဝဲဒၣ်မ့ၢ်ဝဲသးနီၢ်ကစၢ်ဖိခွါလီၤ တဲဝဲ. သးဖိတဂၤအံၤန့ၣ် အီၣ်ဝဲဒၣ်ယၤဘၣ်နီၤ, အီၣ်ဝဲကသံၣ်ပျုၢ်န့ၣ် ထီဘိတဘိယူၢ်ဃီလီၤ. ဒီးဖဲအဆိအချ့အံၤန့ၣ် တဲဝဲသးဖိခွါန့ၣ် တဲဝဲဒၣ်လၢ သးကဒွဲၣ်အူထီၣ်ကွံာ်ဒၢးအီၤ တဲဝဲဒၣ် မ့ၢ်လၢအသးတမုာ်ဘၣ်လၢသးတဟ့ၣ်အီၤစ့ဘၣ်, သးတမုာ်ဘၣ် သးတဟ့ၣ်အီၤစ့ဘၣ်, ဒီးတဲဝဲဒၣ်တၢ်တဘျီန့ၣ်ဒီး အတဒွဲၣ်ထီၣ်ဒၢးစ့ဘၣ်, အခီပညီဒီး အမၤ အတဲပျံၤသးတၢ်လီၤ တဲဝဲဒၣ်, မၤကဒီးဖဲ အဆိအချ့အံၤလီၤ, တၢ်ဃ့ကဒီးသးစ့, ဃ့ဒီးသးစ့ဘျီဒီး သးစ့တအိၣ်ဘၣ် တဲဝဲဒၣ်, မ့ၢ်လၢသးတလဲၤတူၢ်ငါဘၣ်လၢတၢ်ချၢဘၣ်, မ့ၢ်လၢသးတလဲၤတူၢ်ငါဘၣ်တၢ်တခါဘျီန့ၣ် သးဘၣ်ကွၢ်သးလံၤတဂၤကဒီး, ဝံၤဘျီန့ၣ် သးဘၣ်ကွၢ်ထွဲကဒီးသးဝၤတဂၤဒီး လၢအက့ၢ်ဂီၤဟးဂီၤ မၤစၢၤလီၤကစၢ်သးတသ့ဘၣ်. အဃိသတးန့ၣ်ဒီး သးစ့တအိၣ်လၢကဟ့ၣ်အီၤဘၣ်, အခီပညီန့ၣ် စ့တအိၣ်လၢကဟ့ၣ်အဖိခွါဘၣ်. အဃိသတးဒီး တဲဝဲ သးတယာ်ကွၢ်ဘၣ်ဒီး အဝဲဒၣ်ကမ့ၢ်ပှၤလၢအဒွဲၣ်အူထီၣ်ကွံာ်ဟံၣ်, အခီပညီန့ၣ် အဖိခွါန့ၣ်လီၤ, ကမ့ၢ်ပှၤလၢအဒွဲၣ်အူထီၣ်ကွံာ်ဟံၣ်န့ၣ်လီၤ. တချုးလၢတၢ်ကဲထီၣ်အသးဒံးဘၣ်န့ၣ် တဲဝဲ သးလဲၤဟးဂူာ်သးလံၤခွါ လၢတၢ်ချၢ, အခီပညီန့ၣ် ဟးကၠီၤလံၤန့ၣ်သ့န့ၣ် ဟးကွၢ်လံၤဘျီဒီး ဟးကၠီၤလံၤလၢတၢ်ချၢ, ဒီးတဲဝဲဒၣ် သးဖိခွါန့ၣ်အိၣ်လၢဒၢးလီၤ, တဂၤဃီလၢအအီၣ်ကသံၣ်မူၤဘှီးတဂၤန့ၣ်အိၣ်လၢဒၢးလီၤနီၤ. ဝံၤဘျီန့ၣ်ဒီး တဲဝဲဒၣ်ဖဲသးဟဲက့ၤတချုးတုၤဒံးဘၣ်အဆၢကတီၢ်ခါန့ၣ် သးကွၢ်ကၠိတၢ်လၢသးဒၢးန့ၣ်အ့ဒီး မ့ၣ်အူခုၣ်ထီၣ်ရးမးနီၤ, ခုၣ်ထီၣ်ဒီဒူၣ်ဒီထၢညါလီၤ. ဒီးသဝီဖိဖဲန့ၣ်ဒီး စံၣ်ထီၣ်ထီၣ်စံၣ်လီၤလီၤဝဲဒၣ်, စံၣ်ထီၣ်ထီၣ်စံၣ်လီၤလီၤဝဲဒၣ် ဟံးန့ၢ်ဝဲဒၣ်ထံ လၢထံဒၢပူၤဧါ လၢထံနီၣ်ဘျၢၣ်ပူၤဧါ ထံတလူပူၤဧါ လဲၤလူပံာ်က့ၤဝဲဒၣ်မ့ၣ်အူန့ၣ် တဲဝဲ. န့ၣ်ဘျီဒီး ဒီးသးကွၢ်ဒီးတၢ်တမ့ၢ်ပှၤဂၤဒၢးမုၢ်ဘၣ်လၢသးကစၢ်ဒၢး တဲဝဲဒၣ်. အဃိသတးဒီးန့ၣ်ဒီး မၤဘၣ်လၢ ဒီးသးကွၢ်ဒီးသး ပကတဲတ့ၢ်မးလၢကလဲၤဃီလဲၣ်နီၤ စုလီၤဘှံးခီၣ်လီၤဘှါလၢကၠီနီၤ တပျဲညါန့ၣ်ဒီး ဖီၣ်ဟုဝဲဒၣ်လံာ်ဟီၣ်ဝဲဒၣ် လၢတၢ်သူၣ်ဘၣ်ဒိသးဘၣ်ဒိန့ၣ် တဲဝဲဒၣ်လၢ သးတယာ်ကွၢ်ဒုး တဲဝဲတမ့ၢ်ပှၤဂၤဘၣ် တဲဝဲဒၣ်ပှၤဒွဲၣ်အူဟံၣ်ဒီးကမ့ၢ်သးကစၢ်ဖိခွါန့ၣ်လီၤ. ကမ့ၢ်သးကစၢ်ဖိခွါန့ၣ်လီၤ. အဃိသတးဒီးန့ၣ် တဲဝဲဒၣ် သးဃ့ကညးဘၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲမၢဖီၣ်န့ၢ်သးဖိခွါတဂၤထံၣ် ဝံၤဘျီန့ၣ်ဒီး တဲဝဲဒၣ်လၢ ခီပညီဖီၣ်ဝံၤဘျီန့ၣ်ဒီး က့ၤဒုးကီက့ၤအီၤကသံၣ်တခါအံၤတက့ၢ် ကကန့ၣ် ဒီးဖဲအဝဲဒၣ်တၢ်ကဲထီၣ်သးဝံၤအလီၢ်ခံဒီး ပှၤဃုအဖိခွါတဘၣ်လၢၤဘၣ် ဒီးစံၣ်ဖျိးကွံာ်ဝဲဒၣ် အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် မိၢ်တဂၤ လၢတမ့ၢ်ညါပှၢ်ဒံးဘၣ် ဘၣ်ဆၣ်နာ်က့ဒီး ပကတဲတ့ၢ်မးလၢ ဘၣ်ကွၢ်အလံာ် ဒီးဘၣ်ကွၢ်ထွဲအဝၤလၢအမၤစၢၤလိာ်သးတသ့ဘၣ်တဂၤ ဝံၤဘျီန့ၣ်ဒီး လဲၤတူၢ်လဲၤတူၢ်ငါကျိၣ်ဒိၣ်စ့ဒိၣ်ဘၣ် ဒီးအဖိခွါတဂၤကၠူဝဲဒီးကသံၣ်မူၤဘှီး နးတချုးကဒီး ခီဖျိလၢဖိခွါဃ့အစ့ ဒီးအဝဲဒၣ်စ့တအိၣ်ဟ့ၣ်အဖိဘၣ်အဃိသတးဒီး လၢခံ အဖိခွါတဂၤအံၤဒွဲၣ်အူထီၣ်ကွံာ်ဝဲဒၣ်ဒၢးန့ၣ်လီၤ. အဃိသတးကဲဝဲဒၣ်တၢ်မၤလိတခါ လၢတၢ်လၢကသံၣ်ကပၢ်ဒ်အံၤန့ၣ် တမၤဂ့ၤ ပှၤကညီဘၣ်. အခီပညီန့ၣ် တၢ်လၢအမူးအကွဲသ့ၣ်တဖၣ်န့ၣ် ခဲလၢာ်န့ၣ် တမ့ၢ်တၢ်လၢအဂ့ၤဘၣ်. တမ့ၢ်တၢ်လၢအဂ့ၤဘၣ်. အီသံးနာ်က့ ပှၤတနီၤအီသံးမူးထီၣ်ဒီး မၤဟးဂူာ်ဟးဂီၤတၢ်အိၣ်က့ၤ မ့မ့ၢ်လၢကသံၣ်မူၤဘှီးဒံးဒုး ပနၢ်ဟူပထံၣ်တလီၢ်လီၢ်လီၤ. လၢဒုးကဲထီၣ်တၢ်ဟးဂူာ်ဟးဂီၤရးမး တဘျီဘျီန့ၣ် ဟဲက့ၤ ဒိသံဒိဆါက့ၤအမိၢ်အပၢ်ဒၣ်ဝဲအိၣ်က့ၤ အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်တခါ လၢအဲၣ်ဒိးဒုးသ့ၣ်ညါ တမူတကိးသ့ၣ်တဖၣ်လၢဖိတဂၤ မူးထီၣ်ကသံၣ်မူၤဘှီး ဃ့အမိၢ်စ့တန့ၢ်ဘၣ်ဒီး ဒွဲၣ်အူထီၣ်ကွံာ်အဒၢးန့ၣ်လီၤ. အဃိသတးဒီးတၢ်လၢဒၢးန့ၣ် မ့ၢ်တၢ်ဂၢၢ်တၢ်ကျၢၤတခါ နလဲၤဒွဲၣ်အူဘျီနကလဲၤအိၣ်ဖဲလဲၣ် ဒၢးခါခါအံၤ တမ့ၢ်လၢနတ့တပီၢ်ခွံဟံၣ်ခွံဘး နတ့ထီၣ်ဒၢးန့ၣ်တမ့ၢ်ဘၣ်. အဃိသတးဒီးန့ၣ် ကဲဝဲဒၣ်တၢ်မၤလိဖးဒိၣ်တခါ လၢမုၢ်တဂီၤညါအံၤ ကတိၤပာ်ပစၢၤဖဲအံၤလီၤ. တၢ်ဘျုးလီၤ.